တဂီၤညါအံၤ အဲၣ်ဒိးတဲနၢ်ပၢၢ်ဂ့ၤထီၣ်ရှဲထီၣ်ဘၣ်ဃးဒီးတၢ်တီတၢ်လိၤဒီးတၢ်စီတၢ်ဆှံနီၤ. နဘၣ်သ့ၣ်ညါနၢ်ပၢၢ်ကဲအံၤ ကစၢ်ယွၤဘီမုၢ်အပူၤန့ၣ်န့ၣ် အိၣ်ထဲတၢ်တီတၢ်လိၤလီၤ. အဃိန့ၣ် ပှၤလၢအိၣ်ဖဲန့ၣ် ကဘၣ်မ့ၢ်ပှၤတီပှၤလိၤလဲၤလဲၤလီၤ. ပှၤလၢတတီတလိၤန့ၣ် အိၣ်လၢကစၢ်ယွၤဘီမုၢ်ပူၤတသ့ဘၣ်. အဃိန့ၣ် ဖဲနတဲနအၢၣ်လီၤတူၢ်လိာ်လၢကစၢ်ယ့ၣ်ၡူးခရံာ်လၢမ့ၢ်ပှၤအုၣ်က့ၤခီၣ်က့ၤနၤန့ၣ် အခီပညီယဲအံၤ အခီပညီ နတၢ်တတီတလိၤန့ၣ်န့ၣ် လဲၤအိၣ်လၢကစၢ်ယ့ၣ်ၡူးခရံာ်အလိၤ, လၢကစၢ်ယ့ၣ်ၡူးခရံာ် တူၢ်န့ၢ်နၤလၢထူၣ်စုညါအလိၤဝံၤလံ. တူၢ်လၢထူၣ်စုညါအလိၤဝံၤလံဘျီဒုန့ၣ် ကစၢ်ယ့ၣ်ၡူးခရံာ်အတၢ်တီတၢ်လိၤန့ၣ် ကျၢၤဘၢက့ၤနၤ. တမ့ၢ်ခီဖျိလၢနကစၢ်တၢ်တီတၢ်လိၤဘၣ်, ခီဖျိလၢ နတၢ်တတီတလိၤန့ၣ် ကစၢ်ယ့ၣ်ၡူးခရံာ် လဲၤတူၢ်န့ၢ်နၤလၢထူၣ်စုညါအလိၤဝံၤလံ. လၢကစၢ်ယ့ၣ်ၡူးခရံာ်တၢ်တီတၢ်လိၤကျၢၤဘၢက့ၤနၤ. အဃိန့ၣ်န့ၣ် အဝဲနမ့ၢ်အၢၣ်လီၤတူၢ်လိာ်ဝဲဒၣ်ကစၢ်ယွၤတၢ်ဟ့ၣ်တခါအံၤ, ကစၢ်ယွၤတၢ်ဟ့ၣ်ခီလီလီခါအံၤလၢမ့ၢ်ဒၣ်ဆၢလီၤဖိခွါကစၢ်ယ့ၣ်ၡူးခရံာ် ဟဲတူၢ်တၢ်လၢနဂီၢ်လၢနလီၢ်လၢထူၣ်စုညါအလိၤ ပူၤကွံာ်နံၣ် 2000, နမ့ၢ်အၢၣ်လီၤတူၢ်လိာ် ကန့ၣ်န့ၣ်န့ၣ် မ့ၢ်ကစၢ်ယွၤ ယအၢၣ်လီၤလီၤ ယတူၢ်လိာ်လီၤ လၢကစၢ်ယ့ၣ်ၡူးခရံာ် ဟဲမၤန့ၢ်တၢ်တခါအံၤလၢယဂီၢ်လံ. ယတၢ်တတီတလိၤ လဲၤအိၣ်လၢအလိၤဒီးအဝဲတူၢ်န့ၢ်ယၤလံ. ဒီးယအၢၣ်လီၤဝဲလီၤ မ့ၢ်ယအၢၣ်လီၤလၢကစၢ်ယ့ၣ်ၡူးခရံာ်မ့ၢ်ပှၤအုၣ်က့ၤခီၣ်က့ၤယၤလီၤ. နမ့ၢ်အၢၣ်လီၤတူၢ်လိာ်ကစၢ်ယ့ၣ်ၡူးခရံာ်ကန့ၣ်န့ၣ် တထံၣ်ဃီလီၤန့ၣ်န့ၣ် တၢ်ပာ်ပနီၣ်နၤလၢနကဲထီၣ်ပှၤတီပှၤလိၤလီၤ. အဝဲန့ၣ်တၢ်တီတၢ်လိၤ လၢရိမ့ၤခိၣ် 5 ဆၢဖိ 1 န့ၣ် တဲဝဲဒၣ်, ဒီးခဲအံၤမ့ၢ်လၢပဘၣ်တၢ်ပာ်တီပာ်လိၤပှၤခီဖျိတၢ်နာ်အဃိ, ပဘၣ်တၢ်ပာ်တီပာ်လိၤပှၤခီဖျိတၢ်နာ်, တၢ်နာ်မတၤလီၤ, တၢ်နာ်ဝဲဒၣ်ကစၢ်ယ့ၣ်ၡူးခရံာ်, နာ်လၢကစၢ်ယ့ၣ်ၡူးခရံာ်ဟဲအုၣ်က့ၤခီၣ်က့ၤပှၤ, နာ်ဒီးအၢၣ်လီၤတူၢ်လိာ်လၢကစၢ်ယ့ၣ်ၡူးခရံာ်ဟဲအုၣ်က့ၤခီၣ်က့ၤပှၤ ဒ်သိးပတဲမုၢ်ကၢၤတခါန့ၣ် အဃိန့ၣ်န့ၣ် တၢခံသၢနမ့ၢ်မၤယဲန့ၣ်န့ၣ် တၢ်ပာ်ပနီၣ်နၤလၢနကဲထီၣ်ပှၤတီပှၤလိၤလီၤ. တမ့ၢ်နကစၢ်တၢ်တီတၢ်လိၤဘၣ်. ကစၢ်ယ့ၣ်ၡူးခရံာ်အတၢ်တီတၢ်လိၤ exchange အတၢ်တီတၢ်လိၤကျၢၤဘၢနၤ. အဃိန့ၣ်န့ၣ် နနုာ်လီၤဘၣ်လၢကစၢ်ယွၤဘီမုၢ်အပူၤန့ၣ်. အဃိန့ၣ် အလီၤဆီလိာ်သးဒ်တၢ်တီတၢ်လိၤဒီးတၢ်စီတၢ်ဆှံ. အဃိန့ၣ် တၢခံသၢန့ၣ် တၢ်ပာ်ပနီၣ်နၤလၢနကဲထီၣ်ပှၤတီပှၤလိၤလီၤ. အလီၤဂာ်လိာ်သးဒ်သိးယဟ့ၣ်နၤအဒိ အခီၣ်ထံးန့ၣ် နအိၣ် တချုးလၢနဟဲနုာ်လီၤအိၣ်လၢကီၢ် Canada အဝဲဒၣ်ဖဲ နခါနုာ်လီၤနခီၣ်လၢကီၢ် Canada အပူၤန့ၣ်, နခါနုာ်လီၤနခီၣ်လၢကီၢ် Canada အပူၤန့ၣ် နမဲာ်သၣ်ဝါထီၣ်ဧါ. နမဲာ်သၣ်တဝါထီၣ်ဘၣ်. အဝဲ နမဲာ်သၣ်ဘီတလီၢ်လီၤလီၤ. ဘၣ်ဆၣ်ဒီးတၢ်ပာ်ပနီၣ်နၤလၢနမ့ၢ်ဝဲဒၣ် Canada ထံဖိကီၢ်ဖိ, နမဲာ်သၣ်ဒုးဘီဒံးလီၤ. နမဲာ်သၣ်အိၣ်တလီၢ်လီၤန့ၣ် တၢ်ပာ်ပနီၣ်နၤလံ ခီဖျိလၢနခါနုာ်လီၤနခီၣ်လၢ Canada ဘီမုၢ်အပူၤ. အဃိန့ၣ် ဖဲနခါနုာ်လီၤဝဲဒၣ်လၢကစၢ်ယွၤဘီမုၢ်အပူၤ, ကျဲတဘိလၢနဟဲက့ၤနုာ်လီၤလၢကစၢ်ယွၤဘီမုၢ်အပူၤကန့ၢ်အဂီၢ်န့ၣ်န့ၣ်, တဘိလီၤခီဖျိကစၢ်ယ့ၣ်ၡူးခရံာ်, နဘၣ်အၢၣ်လီၤတူၢ်လိာ်လၢ အဝဲဒၣ်ကစၢ်ယ့ၣ်ၡူးခရံာ်ဟဲအုၣ်က့ၤခီၣ်က့ၤနၤ ဟဲတူၢ်တၢ်လၢနဂီၢ်, နတၢ်တတီတလိၤကစၢ်ယ့ၣ်ၡူးခရံာ် ဟံးန့ၢ်ဝဲလၢကၠီလီၤလဲၤတူၢ်လၢထူၣ်စုညါအလိၤဝံၤလံ. အန့ၣ်ဘၣ်န့ၣ်န့ၣ် နဒိးန့ၢ်ဘၣ်ဝဲဒၣ် တၢ်ခွဲးတၢ်ယာ်လၢ နုာ်လီၤဘၣ်လၢ ကစၢ်ယွၤဘီမုၢ်အပူၤ အန့ၣ်လၢတၢ်ပာ်ပနီၣ်နၤလၢနကဲထီၣ်ပှၤတီပှၤလိၤလံ. တၢ်ပာ်ပနီၣ်လၢနကဲထီၣ်ပှၤတီပှၤလိၤလံ. ဖဲအံၤတဲဒၣ် မ့ၢ်လၢပဘၣ်တၢ်ပာ်တီပာ်လိၤပှၤခီဖျိတၢ်နာ်အဃိ ပအိၣ်ဒီးတၢ်ဃူတၢ်ဖိးဒီးကစၢ်ယွၤ ခီဖျိကစၢ်ယ့ၣ်ၡူးခရံာ်န့ၣ်လီၤ. ခီဖျိကစၢ်ယ့ၣ်ၡူးခရံာ်အဘျုးအဖှိၣ်အဃိန့ၣ် တၢ်ပာ်တီပာ်လိၤပှၤ, ပဟဲက့ၤအိၣ်ဃူအိၣ်ဖိး, ပဟဲက့ၤအိၣ်ဘၣ်အံၤဒီးပပၢ်ကစၢ်ယွၤ, ခီပညီပဟဲက့ၤနုာ်လီၤဘၣ်အံၤလၢ ကစၢ်ယွၤဘီမုၢ်အပူၤ, အဝဲန့ၣ်တၢ်တီတၢ်လိၤ. အဃိန့ၣ် ဖဲနအၢၣ်လီၤတူၢ်လိာ်ကစၢ်ယ့ၣ်ၡူးခရံာ်လံန့ၣ်န့ၣ် automatic လီၤ. တၢ်ပာ်ပနီၣ်နၤလၢ နကဲထီၣ်ပှၤတီပှၤလိၤလံ. အဃိန့ၣ် ယနာ်လၢ ယဆိကမိၣ်ကစၢ်ယွၤန့ၣ် အတဘၣ်သးလၢ ပဘၣ်တဲဝ့ၢ်တဲဝီၤလၢ ယတတီတလိၤဘၣ်, ယတတီတလိၤဘၣ်, တလိၣ်တဲလၢၤဘၣ်တၢ်တခါန့ၣ် ဘၣ်မနုၤအဃိလဲၣ်, တၢ်ပာ်ပနီၣ်နၤလံ. တမ့ၢ်ပကစၢ်တၢ်တီတၢ်လိၤဘၣ်, တၢ်ပာ်တီပာ်လိၤပှၤခီဖျိလၢကစၢ်ယ့ၣ်ၡူးခရံာ်အဘျုးအဖှိၣ်. အဃိန့ၣ် တၢ်ကတိၤတဖျၢၣ်န့ၣ်န့ၣ် တဘၣ်တဲ ယနာ်လၢတဘၣ်တဲဝ့ၢ်ဝီၤဝ့ၢ်ဝီၤလၢၤဘၣ်. နပာ်လၢပှၤတီပှၤလိၤအကျါလံ. အလီၤဂာ်သိးနခါနုာ်လီၤနခီၣ်လၢ Canada ကီၢ်ပူၤ, Canada ဘီမုၢ်အပူၤ, နပာ်ဃုာ်လၢ Canada ထံဖိကီၢ်ဖိအကျါလံ. အံၤခါနခါနုာ်လီၤနခီၣ်လၢကစၢ်ယွၤဘီမုၢ်အပူၤ ခီဖျိကစၢ်ယ့ၣ်ၡူးခရံာ် အဘျုးအဖှိၣ်အဃိန့ၣ်န့ၣ် တၢ်ပာ်ပနီၣ်နၤ တၢ်သ့ၣ်မၤနၤလၢပှၤတီပှၤလိၤလံ. တၢ်ဝဲန့ၣ် အဝဲဒၣ်တၢ်ပာ်တီပာ်လိၤနၤ justification ဘၣ်ဆၣ်ဒီး တၢ်အိၣ်မူအစီအဆှံဟီဒုန့ၣ်န့ၣ် အတကဲထီၣ်သးတနံၤဃီဘၣ်. မ့မ့ၢ်လၢ တၢ်တီတၢ်လိၤ နကဲထီၣ်တၢ်ပာ်ပနီၣ်နၤလၢ ပှၤတီပှၤလိၤန့ၣ်န့ၣ် လၢနအၢၣ်လီၤတူၢ်လိာ်ကစၢ်ယ့ၣ်ၡူးခရံာ်တစဲးကးဃီန့ၣ်န့ၣ် automatic လီၤ. အဝဲဒၣ် တၢ်ပာ်ပနီၣ်နၤလၢ နကဲထီၣ်ဝဲဒၣ် နပၣ်ဝဲဒၣ်လၢပှၤတီပှၤလိၤအကျါ နဟဲက့ၤနုာ်လီၤအိၣ်ဘၣ်လၢကစၢ်ယွၤအဘီအမုၢ်အပူၤ ကဲထီၣ်သးတထံၣ်ဃီလီၤ. တၢ်ပာ်ပနီၣ်နၤတထံၣ်ဃီလီၤ. ဘၣ်ဆၣ်ဒီးမ့မ့ၢ်လၢတၢ်အိၣ်မူအစီအဆှံန့ၣ်န့ၣ် အလဲၤတွဲဃုာ်ဒီးတၢ်သ့ဃၢၤ sanctification တၢ်လၢတၢ်သ့ဃၢၤန့ၣ် အလဲၤတဃဲၤတဃဲၤဒီးတၢ်စီတၢ်ဆှံ အဃိန့ၣ် တုၤလၢနတၢ်ပာ်ပနီၣ်နၤလၢနကဲထီၣ် တၢ်ပာ်ပနီၣ်နၤလၢနပၣ်ဃုာ်လၢပှၤတီပှၤလိၤအကျါလံ ခီဖျိကစၢ်ယ့ၣ်ၡူးခရံာ်အဘျုးအဖှိၣ်အဃိန့ၣ်န့ၣ် အန့ၣ်လီၤဒုန့ၣ် နကဘၣ်စဲးသ့ဃၢၤနသး ကစၢ်ယွၤအဲၣ်ဒိးစဲးသ့ဃၢၤနၤ သ့ဃၢၤနၤဒ်သိးလၢ နကအိၣ်မူစီဆှံထီၣ်စီဆှံထီၣ် အဃိန့ၣ် တၢ်အိၣ်မူစီဆှံအီၤန့ၣ် အတကဲထီၣ်သးတနံၤဃီဘၣ်. အဝဲဒၣ် သ့ဃၢၤ အဝဲဒၣ်တကဘျံးဝံၤတကဘျံး တကထြၢဝံၤတကထြၢ အဝဲဒၣ်ကပံာ်ကဲလ့တပဲ တၢ်အ့ၣ်ကဲလ့တပဲ တၢ်ဃူတၢ်ဃၢ်ကဲလ့တဘ့ၣ်လ့တဘ့ၣ် သ့ဃၢၤ တကထြၢဝံၤတကထြၢ အလီၤဂာ်ဒ်သိး နခါနုာ်လီၤနခီၣ်လၢ ပတဲအဒိ နခါနုာ်လီၤနခီၣ်လၢ Canada ဘီမုၢ်အပူၤန့ၣ် တၢ်ပာ်ပနီၣ်နၤလၢ Canada ထံဖိကီၢ်ဖိလံ. ဘၣ်ဆၣ်ဒီးတုၤလၢ နနုာ်လီၤသီသီခါန့ၣ်န့ၣ် နတၢ်အိၣ်မူန့ၣ် လီၤဒ်သိးလၢအလီၢ်လံၤတခါန့ၣ်ဒ်လီၤ. နအီၣ်ဖံးစၢ်တဘဲဘၣ်ဖဲန့ၣ်ခါ နလဲၤအီၣ်တၢ်လၢ တၢ်အီၣ်ကျးပူၤလၢတၢ်အီၣ်ဆဲပူၤ နတဟ့ၣ်စ့ထီၣ်နါနီတဘျီဘၣ်. နကတိၤတၢ်လၢညါ how are you လီၤ. လၢခံနအိၣ်ယံာ်ထီၣ်ယံာ်ထီၣ်လၢနကတိၤလၢ what's up နအိၣ်ယံာ်ထီၣ်ယံာ်ထီၣ်လၢဒုး နအီၣ်ဖံးစၢ်ဘဲထီၣ် နအီၣ် burger ဘဲထီၣ် နတၢ်စံးတၢ်ကတိၤလီၤဂာ်ဒိၣ်ထီၣ်ဒီးကီၢ် Canada လၢကီၢ်ချၢဖဲဖဲအံၤ နလဲၤအီၣ်တၢ် နာ်က့အီၤ နသ့ၣ်ညါလၢပှၤအီၣ်တၢ်လၢကီၢ်ချၢ ပှၤဘၣ်ဟ့ၣ်ဃုာ်ဒီးစ့ထီၣ်နါ စ့ထီၣ်မဲာ်မ့ၢ်စ့ထီၣ်နါလဲၣ် အဝဲဒၣ် tip စ့ဘျဲၣ် ဘၣ်ဟ့ၣ်န့ၣ် အဃိန့ၣ် နအိၣ်ယံာ်ထီၣ်ယံာ်ထီၣ်ယံာ်ထီၣ်လၢဒုးန့ၣ်န့ၣ် အဝဲဒၣ် နစးထီၣ်လီၤဂာ်ဒိၣ်ထီၣ်လီၤဂာ်ဒိၣ်ထီၣ် ဘီမုၢ်ဖဲဖဲအံၤ အဃိန့ၣ်ဒ်န့ၣ်လီၤ တမံၤဃီလီၤ ဖဲ နခါနုာ်လီၤနခီၣ်လၢကစၢ်ယွၤအဘီမုၢ်အပူၤ ခီဖျိလၢ ကစၢ်ယ့ၣ်ၡူးခရံာ်အဘျုးအဖှိၣ်အဃိန့ၣ်န့ၣ် automatic န့ၣ် တၢ်နပၣ်ဃုာ်လၢပှၤတီပှၤလိၤအကျါလံနီၤ တၢ်ပာ်တီပာ်လိၤနၤလံ. ဘၣ်ဆၣ်ဒီး နအိၣ်လၢကစၢ်ယွၤအဘီမုၢ်အပူၤ ယံာ်ထီၣ်ယံာ်ထီၣ်ယံာ်ထီၣ် အိၣ်လၢကစၢ်ယွၤကလုၢ်ကထါအပူၤ ပျဲကစၢ်ယွၤကလုၢ်ကထါသ့ဃၢၤနၤ ယံာ်ထီၣ်ယံာ်ထီၣ်ယံာ်ထီၣ်လၢန့ၣ် နလီၤဂာ်ဒိၣ်ထီၣ်ဒိၣ်ထီၣ်ဒိၣ်ထီၣ် နလီၤဂာ်ဒိၣ်ထီၣ်ဒ်သိးပှၤမူခိၣ် ပှၤမူခိၣ်ဖိ တကဲထီၣ်သးတနံၤဃီဘၣ်. နာ်က့န့ၣ် ကယီကယီနလီၤဂာ်ဒိၣ်ထီၣ် နအီၣ်ဖံးစၢ်ဘဲဒိၣ်ထီၣ်ဒိၣ်ထီၣ် နအီၣ် burgers နအီၣ် fries နတၢ်ကတိၤနာ်က့ လီၤဂာ်ဒိၣ်ထီၣ်ဒီးအဝဲဒၣ် ပှၤမူခိၣ်ဖိ တၢ်စံးတၢ်ကတိၤ အဝဲဒၣ် နကတိၤတၢ်လီၤသးလၢ လီၤဂာ်ဒ်သိးလၢညါ လၢဟီၣ်ခိၣ်တကပၤန့ၣ် ကၢ်လီၤကၢ်လီၤ နတၢ်စံးတၢ်ကတိၤဖီခိၣ်န့ၣ် ဆီတလဲထီၣ် ခီဖျိလၢနတၢ်နာ်ဒိၣ်ထီၣ်ဒိၣ်ထီၣ်အဃိန့ၣ် နကတိၤတၢ်န့ၣ်သီၣ်လီၤဆီထီၣ် နတၢ်ကအုကစွါနာ်က့ ကၢ်လီၤ နတၢ်ကဒူးကဒ့ၣ်တၢ်နာ်က့ ကၢ်လီၤ တၢ် ပာ်ကဲတၢ်ဆၢကတီၢ် တၢ်ပာ်ကဲပှၤဂၤနီၤ တၢ်အဲၣ် သ့ၣ်ညါတၢ်ဘျုးတၢ်ဖှိၣ် မတၤမတၤအါထီၣ် အဝဲ အဃိန့ၣ် တၢ်တီတၢ်လိၤန့ၣ် ကဲထီၣ်သးတနံၤဃီ, နာ်က့န့ၣ် တၢ်စီတၢ်ဆှံ တၢ်ပာ်တီပာ်လိၤနၤန့ၣ် ကဲထီၣ်သးတဘျီဃီလီၤ ဖဲနအၢၣ်လီၤတူၢ်လိာ်ကစၢ်ယ့ၣ်ၡူးခရံာ် ဘၣ်ဆၣ်ဒီး တၢ်စီတၢ်ဆှံ တၢ်အိၣ်မူစီဆှံန့ၣ်န့ၣ် အတကဲထီၣ်သးတနံၤဃီဘၣ် အကစဲးလဲၤတဆီတဆီတဆီ ကစၢ်ယွၤကစဲးသ့ဃၢၤနၤ အဃိန့ၣ်န့ၣ် ဟံးဃာ်ဂၢၢ်ကျၢၤမုဆူဝဲဒၣ်လၢအန့ၣ်န့ၣ် လၢတၢ်အုၣ်က့ၤခီၣ်က့ၤတခါအံၤ လၢကစၢ်ယ့ၣ်ၡူးခရံာ် ဟဲအုၣ်က့ၤခီၣ်က့ၤပှၤတခါအံၤ the moment တဘျီဃီလၢနအၢၣ်လီၤတူၢ်လိာ်ကစၢ်ယ့ၣ်ၡူးခရံာ် မ့ၢ်အုၣ်က့ၤခီၣ်က့ၤနၤန့ၣ် တၢ်ပာ်ပနီၣ်နၤလၢပှၤတီပှၤလိၤအကျါလံ ဝံၤဖဲဖဲန့ၣ်လီၤ. တဘၣ်က့ၤတဲဝ့ၤဝီၤလၢ ယတတီတလိၤဘၣ်, ယတတီတလိၤဘၣ်ယန့ၣ်ဘၣ်. နလဲၤတၢ်လၢတၢ်ဘၢၣ်တီၤန့ၣ်န့ၣ် နလီၤဃံၤကအိၣ်ဘၣ်ဖုး နာ်က့န့ၣ် ကစၢ်ယွၤတဘၣ်သးလၢနကွၢ်လၢလီၢ်ခံဘၣ်. နဂဲၤဆၢထၢၣ်ဒၣ်က့ၤ အၢၣ်လီၤအီလီၤနတၢ်ကမၣ်လၢကစၢ်ယွၤစဲးလဲၤတခါဆူညါ. ဘၣ်မနုၤအဃိလဲၣ် ဒ်လဲၣ်ဒ်လဲၣ်န့ၣ် တၢ်ပာ်ပနီၣ်နၤ မုၢ်တနံၤလၢနအၢၣ်လီၤတူၢ်လိာ်ကစၢ်ယ့ၣ်ၡူးခရံာ်တနံၤန့ၣ် တၢ်ပာ်ပနီၣ်တ့ၢ်နၤလၢပှၤတီပှၤလိၤအကျါလံ. အဃိန့ၣ် နဘၣ်စဲးလဲၤတံၢ်တံၢ်လီၤ. စဲးလဲၤတံၢ်တံၢ် စဲး အဝဲဒၣ် မၤနမူဒါလၢပျဲသ့ဃၢၤနသးလၢကစၢ်ယွၤကလုၢ်ကထါ လၢ ကသ့ဃၢၤအါထီၣ်နၤ ကသ့ဃၢၤအါထီၣ်နၤ အန့ၣ် အိၣ်ဘူးဒီး ဘျီဒုန့ၣ်န့ၣ် ဖဲနလဲၤတၢ်လၢကျဲ ဖဲတၢ်သ့ဃၢၤနၤဆၢကတီၢ်ခါန့ၣ်န့ၣ် အဝဲဒၣ် အိၣ်ဘူးဒီး ပှၤလၢတၢ်နးဒိၣ်နီၤ ပှၤလၢ လဲၤတ့ၢ်တၢ် ဒီးကစၢ်ယွၤလၢညါ လၢယံၤဒိၣ်န့ၢ်နၤ အိၣ်ဂာ်သးဘူးဘူးဒီးပှၤတဒူၣ်အံၤ ပှၤလၢထံၣ်ကစၢ်ယွၤဒိၣ် ပှၤလၢ အိၣ်မူပျံၤယွၤ ပှၤလၢ ကတိၤတၢ်ထဲလီၤလီၤလၢ ဒ်သိးအဝဲဒၣ်ကစၢ်ယွၤကလုၢ်ကထါ ကတိၤဟ့ၣ်ဂံၢ်ဟ့ၣ်ဘါတၢ်နီၤ အိၣ်ဘူးဒီးပှၤတဒူၣ်အံၤ အဝဲဒၣ်ဒ်သိးလၢနကစဲးလဲၤခါဆူညါန့ၢ်တံၢ်တံၢ် ခီပညီ glory to glory တဆီဝံၤတဆီ တဆီဝံၤတဆီ ကန့ၢ်အဂီၢ်န့ၣ်န့ၣ် နအိၣ်ဘူးဒီးနခိၣ်နဃၢၤကလဲၤနာ်က့ အရ့ဒိၣ်ရၣ်က့ၤ အဃိန့ၣ် ပက့ၤဖးအီၤလံာ်စီဆှံ ပဖးလံာ်စီဆှံကဒီးဖဲ ယိၤဟၣ်ခိၣ် 1 ဆၢဖိ 12 န့ၣ် ယိၤဟၣ်ခိၣ် 1 ဆၢဖိ 12 တဲဝဲဒၣ် ဘၣ်ဆၣ်ဒီးပှၤတနီၤန့ၣ်တူၢ်လိာ်အီၤ ဖဲကဘၣ်တဲဝဲဒၣ် ဘၣ်ဆၣ်ဒီးပှၤတဂၤလၢ်လၢ်လၢတူၢ်လိာ်အီၤန့ၣ် တူၢ်လိာ်အီၤန့ၣ် တူၢ်လိာ်မတၤလဲၣ် တူၢ်လိာ်ကစၢ်ယ့ၣ်ၡူးခရံာ် လၢမ့ၢ်ပှၤအုၣ်က့ၤခီၣ်က့ၤအီၤ အဝဲဒၣ် ဒုးကဲထီၣ်အီၤလၢကစၢ်ယွၤအဖိတဖၣ်လီၤ. ဖဲန့ၣ်တၢ် he gave the right to become ခီပညီပဒိးန့ၢ်ဘၣ်တၢ်ခွဲးတၢ်ယာ် တၢ်ခွဲးတၢ်ယာ်နီၤ ပဒိးန့ၢ်ဘၣ်တၢ်ခွဲးတၢ်ယာ်လၢပကဲထီၣ်ဘၣ်ဝဲဒၣ်ကစၢ်ယွၤအဖိ ပဟဲက့ၤနုာ် ခီဖျိလၢပတူၢ်လိာ်ဒီးနာ်ကစၢ်ယ့ၣ်ၡူးခရံာ်အဃိန့ၣ်န့ၣ် ပဟဲက့ၤကဲထီၣ်ဘၣ်ကစၢ်ယွၤအဖိ ပဟဲက့ၤနုာ်လီၤအိၣ်ဘၣ်လၢကစၢ်ယွၤဘီမုၢ်အပူၤ သုတိၢ်နီၣ်ဘၣ်ဒီးယၤလၢ ပိာ်မုၣ်တဂၤန့ၣ်န့ၣ် အမၢကစၢ်ယ့ၣ်ၡူးခရံာ်ဟီထီၣ်န့ၢ်အဖိတၢ်နါန့ၣ် လၢကစၢ်ယ့ၣ်ၡူးခရံာ်တဲအီၤကိၣ်တခါအံၤန့ၣ်န့ၣ် မ့ၢ်ဒၣ်လၢဖိအဂီၢ်လီၤ. ဘၣ်မနုၤဃိလဲၣ် တၢ်ဟီထီၣ်တၢ်နါန့ၣ် အပၣ်ဃုာ်လၢတၢ်အုၣ်က့ၤခီၣ်က့ၤအကျါအံၤ တမ့ၢ်ထဲတၢ်က့ၤထီၣ်ဘၣ်လၢမူခိၣ်တခါဘၣ်. ပၣ်ဃုာ်ဒီး ဖဲပအိၣ်မူဟီၣ်ခိၣ်ချၢန့ၣ် အိၣ်မူ ပှဲၤဒီးတၢ်မၤနၢၤပူၤဖျဲးဒီးမုၣ်ကီၤလံၢ် အဝဲတၢ်မၤနး တၢ်ဆီၣ်တံၢ်မၤနး အဃိန့ၣ် တၢ်အုၣ်က့ၤခီၣ်က့ၤန့ၣ် ပၣ်ဃုာ်. အဃိန့ၣ် ကိၣ်ဖဲကစၢ်ယ့ၣ်ၡူးခရံာ်တဲဒၣ်ကိၣ်တခါအံၤန့ၣ် မ့ၢ်ဒၣ်ဖိအဂီၢ်န့ၣ် ကိၣ်တခါအံၤန့ၣ်န့ၣ် ကစၢ်ယ့ၣ်ၡူးခရံာ်အဲၣ်ဒိးဒိလီၤဝဲဒၣ်လၢတၢ်အုၣ်က့ၤခီၣ်က့ၤလီၤ. အဃိန့ၣ် တၢ်အုၣ်က့ၤ ကစၢ်ယ့ၣ်ၡူးခရံာ်တဲပိာ်မုၣ်တၢ်အုၣ်က့ၤခီၣ်က့ၤတခါအံၤန့ၣ် မ့ၢ်ဒၣ်လၢဖိအဂီၢ်လီၤ. ခီပညီတၢ်အုၣ်က့ၤခီၣ်က့ၤခါန့ၣ် ဟဲဆိလၢပှၤယူဒၤဖိအဂီၢ်, နဲနတကဲပှၤယူဒၤဖိဘၣ်. ဘျီဒုး ပိာ်မုၣ်တဂၤ အဝဲဆီၣ်လီၤသးဒၣ် တဲဝဲဒၣ်လၢ ထွံၣ် အဝဲဒၣ် အီကစၢ်ယ့ၣ်ၡူးခရံာ်ဒိလီၤလၢထွံၣ်, ခီပညီထွံၣ်န့ၣ်န့ၣ် နမ့ၢ်ပာ်သးထွံၣ်န့ၣ် အဝဲအိၣ်လၢတၢ်ခီၣ်ထံးလီၤ တဟဲ ဆ့ၣ်နီၤအီၣ်ဘၣ်တၢ်လၢစပွဲခိၣ် ဒီဟံၣ်ဖိဃီဖိကျါ တပာ်လၢဖိကျါဘၣ်. တၢ်မ့ၢ်တၢ်အဘျဲၣ်ကဲမ့ၢ်လီၤတဲာ်အီၤဒီး ထွံၣ်အီၣ်ဘၣ်ဝဲက့မ့ၢ်နီၤ. အဃိန့ၣ် ကစၢ်ယ့ၣ်ၡူးခရံာ်တဲဒၣ် ကိၣ်ခါအံၤကလဲၤဒုးအီၣ်ထွံၣ်သ့ဒ်လဲၣ်, ဘၣ်ဒုးအီၣ်ဆိလၢအန့ၣ်န့ၣ် ဘၣ်ဒုးအီၣ်ဆိလၢဖိသၢ, လၢပိာ်မုၣ်ဂၤတဲဝဲဒၣ် မ့ၢ်တဲနၢ်ပၢၢ်ညီညီဒီး နမ့ၢ်ဒိလီၤသးလၢထွံၣ်နာ်က့, ထွံၣ်နာ်က့ မ့ၢ်ဘၣ်အီၣ်အဘျဲၣ်ကဲ အက့အခီလီၤတဲာ်န့ၣ်သးကအီလီၤ. ခီပညီတၢ်အုၣ်က့ၤခီၣ်က့ၤခါအဘျဲၣ်ကဲမ့ၢ်လီၤတဲာ်နီၤ လၢပှၤယူဒၤဖိမ့ၢ်တလီကီလီၤဝဲလၢၤဘၣ် သးကအီလီၤ. အဃိန့ၣ် ကစၢ်ယ့ၣ်ၡူးခရံာ်မၤကွၢ်အီၤလၢဒုး ကစၢ်ယ့ၣ်ၡူးခရံာ်ဘၣ်သူၣ်ဘၣ်သးလၢအတၢ်နာ်နီၤ, ခီဖျိလၢအတၢ်နာ်အဃိန့ၣ်န့ၣ် အဝဲဒၣ်အဖိမုၣ်န့ၣ် ထူၣ်ဖျဲးထီၣ်ဝံၤ အဖိမုၣ်န့ၣ်ဘျါက့ၤ တၢ်နာ်န့ၣ်ဟးထီၣ်ဝံၤ. အဃိန့ၣ် ကိၣ်တခါအံၤန့ၣ်န့ၣ် လၢခံဘျီဒုန့ၣ်န့ၣ် ပထံၣ်န့ၢ်ဖဲယိၤဟၣ်ခိၣ် 1 ဆၢဖိ 12 ဖဲန့ၣ် တဲဒၣ်ဘၣ်ဆၣ်ဒီးပှၤတဂၤလၢ်လၢ်လၢတူၢ်လိာ်ကစၢ်ယ့ၣ်ၡူးခရံာ် အခီၣ်ထံးန့ၣ် ပှၤယူဒၤဖိလီၤ, နပှၤယူဒၤဖိဂ့ၢ်လိာ် ခဲခဲလၢဒုးဘၣ်ဆၣ်ဒီး ပှၤတဂၤလၢ်လၢ်လၢ တူၢ်လိာ်အီၤတဲဒၣ်, ပှၤတဂၤလၢ်လၢ်လၢတူၢ်လိာ်အီၤ ခီပညီ ပှၤတဂၤလၢ်လၢ်န့ၣ်န့ၣ် ဒ်သိး နၤနၤယၤယၤနီၤ လၢတမ့ၢ်ပှၤယူဒၤဖိဘၣ်, တူၢ်လိာ်အီၤန့ၣ် ပဟဲက့ၤကဲထီၣ်ဘၣ်ယၤဖိ, အဃိန့ၣ်န့ၣ် ပတလိၣ်လၢဘၣ်အိၣ်ဒ်သိးလၢတၢ်ခီၣ်ထံးဒ်သိးတၢ်ဟ့ၣ်တၢ်ဒိတၢ်တဲာ်မုၢ်ကခါန့ၣ်ဘၣ်, ဒ်သိးထွံၣ်ခါန့ၣ်ဘၣ်နီၤ, ခီပညီ ခီဖျိပတူၢ်လိာ်ကစၢ်ယ့ၣ်ၡူးခရံာ်လၢဒုး တမ့ၢ်လၢထဲလၢပှၤယူဒၤဖိလၢၤဘၣ်, လၢဒုးဝဲန့ၣ်ဖဲက့ၤထီၣ်လၢ စပွဲခိၣ်နီၤ အီၣ်သကိးတၢ်လၢစပွဲခိၣ်ဒီးဟံၣ်ဖိဃီဖိဒီးဖိယဲန့ၣ် ခီပညီ တၢ်အုၣ်က့ၤခီၣ်က့ၤဟါအံၤန့ၣ်န့ၣ် ပဒိးန့ၢ်ဘၣ်က့ၤအီၤသ့စ့ၢ်ကီး, ဘၣ်ဆၣ်ဒီး ပကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤလၢမ့ၢ်ဝဲဒၣ် ဟဲက့ၤအိၣ်ဘၣ်လၢကစၢ်ယွၤအဘီမုၢ်, တၢ်ဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤနီၤ တၢ်အီကူးအီပှဲၤ, တၢ်အိၣ်ဆူၣ်အိၣ်ချ့ တၢ်န့ၢ်ဂံၢ်န့ၢ်ဘါနီၤ တဘၣ်က့ၤတုၤလၢလရာ်လၢၤဘၣ်. ကစၢ်ယ့ၣ်ၡူးခရံာ်တူၢ်န့ၢ်ပှၤဝံၤလံ ခဲကပက့ၤအိၣ်ဘၣ်အံၤလၢမူခိၣ် က့ၤအိၣ်ဘၣ်အံၤလၢကစၢ်ယ့ၣ်ၡူးခရံာ်ဘီမုၢ် ဟဲက့ၤဆီလီၤလၢမူခိၣ်နီၤ တၢ်အုၣ်က့ၤခီၣ်က့ၤခဲလၢာ်ခဲဆ့န့ၣ်န့ၣ် နဒိးန့ၢ်ဘၣ်အဂီၢ်ဒီး နဘၣ်ပၣ်ဃုာ်လၢဟံၣ်ဖိဃီဖိအကျါအဃိန့ၣ် နဘၣ်ဟဲက့ၤနုာ်လီၤက့ၤလၢဟံၣ်ဖိဃီဖိအပူၤအဃိန့ၣ် လၢတၢ်ဂ့ၢ်ခါန့ၣ်အဃိန့ၣ် ယိၤဟၣ် 1:12 တဲဒၣ်ပှၤတဂၤလၢ်လၢတူၢ်လိာ်ကစၢ်ယ့ၣ်ၡူးခရံာ်န့ၣ် တၢ်ဒုးကဲထီၣ်လၢကစၢ်ယွၤအဖိ ဟဲက့ၤနုာ်အိၣ်လၢ family ဟဲက့ၤနုာ်အိၣ်လၢဟံၣ်ဖိဃီဖိအပူၤ, ဟဲက့ၤနုာ်လီၤအိၣ်လၢကစၢ်ယွၤအဘီမုၢ်အပူၤ, တၢ်ပာ်ပနီၣ်နၤလၢပှၤတီပှၤလိၤလံ. ဘၣ်ဆၣ်ဒီးတၢ်အိၣ်မူအစီဆှံဟီဒ်န့ၣ် ပကစဲးတဲ အဃိန့ၣ် သ့ၣ်ညါလီၤတံၢ်လီၤဆဲးလၢ တၢ်ပာ်တီပာ်လိၤနၤလံ. တဘၣ်တဲလိာ်သးနီတဘျီလၢၤဘၣ်လၢ ယတတီတလိၤဘၣ် ယတတီတလိၤဘၣ်. အဝဲဒၣ် နတၢ်ဂံၢ်စံးဘၣ်စၢ် နလီၤဃံၤတၢ်ပတီၢ် နမၤကမၣ်တၢ်တလံၣ်တပျၢ်မ့ၢ်အိၣ်ဒီး confess ဒုးသ့ၣ်ညါကစၢ်ယွၤလိၤလိၤ, အဝဲဒၣ်အၢၣ်လီၤအီလီၤနတၢ်ကမၣ်, ဃ့ပျၢ်တၢ်ကမၣ်, ဒီးစဲးလဲၤခါဆူညါကွ့ၢ်ကွ့ၢ်, ဒီးစဲးသ့ဃၢၤနသး, ဒ်သိးပတဲမုၢ်ကန့ၣ်န့ၣ် အိၣ်ယံာ်ထီၣ်ယံာ်ထီၣ်ဒီးအီ pizza ဘဲထီၣ် အီ burger ဘဲထီၣ် ကတိၤတၢ်လီၤဂာ်ဒိၣ်ထီၣ် ဝဲဒၣ်လၢ လီၤဒ်သိးလၢကစၢ်ယွၤဘီမုၢ်အပူၤ Okay, ကီးရိမ့ၤခိၣ် 5 ဆၢဖိ 1 န့ၣ် မ့ၢ်ပကြၢးဖးဒံးဧါ. Okay, တလိၣ်ဖးလၢၤဘၣ် ရိမ့ၤခိၣ် 5 ဆၢဖိ 1. ကဲ မ့ၢ်ယန့ၣ် စဲးဖးတဝၢ်ဖဲအ့းဖ့းစူးခိၣ် 5 ဆၢဖိ 25 တုၤလၢ 27. အ့းဖ့းစူးခိၣ် 5 ဆၢဖိ 25 တုၤလၢ 27. ဝၤသ့ၣ်ဧၢ, အဲၣ်သုမါ ဒ်ခရံာ်အဲၣ်တၢ်အိၣ်ဖှိၣ်, ဒီးဟ့ၣ်လီၤကွံာ်အသးသမူလၢအဂီၢ်. ယအဲၣ်ဒိးမၢနနၢ်ဟူဝဲဒၣ်ဖဲ ဒ်ခရံာ်အဲၣ်တၢ်အိၣ်ဖှိၣ်, ဒီးဟ့ၣ်လီၤကွံာ်အသးသမူလၢအဂီၢ်. တထံၣ်န့ၣ်န့ၣ် ကစၢ်ယ့ၣ်ၡူးခရံာ် အဝဲဒၣ်ဟ့ၣ်လီၤအသးသမူလၢပဂီၢ်, ဟဲအုၣ်က့ၤခီၣ်က့ၤပှၤ, ဟဲတူၢ်တၢ်ကမၣ်လၢပဂီၢ်, ဟဲတူၢ်တၢ်တတီတလိၤလၢပဂီၢ်, အဝဲန့ၣ်န့ၣ် တထံၣ်. ဘျီဒုန့ၣ် ကစၢ်ယ့ၣ်ၡူးခရံာ်န့ၣ် တမၤကတၢၢ်ဖဲဖဲန့ၣ်ဘၣ်, ပိာ်ထွဲထီၣ်ခံလၢမတၤလဲၣ်. ဖဲဆၢဖိ 26 န့ၣ် တဲဝဲဒၣ်, အဝဲဒၣ်မၤတၢ်အံၤ မ့ၢ်ဒ်သိးအကပာ်စီဆှံတၢ်အိၣ်ဖှိၣ် လၢကစၢ်ယွၤအဂီၢ်, ခီဖျိအကလုၢ်ကထါ ဖဲအသ့စီကွံာ်အီၤလၢထံ လၢဖးဖဲဆၢဖိ 27 န့ၣ် ဒ်သိးကဃံကလၤ, ဒ်သိးအကစီကဆှံနီၤ, ကဖျဲးဒီးတၢ်ကမူၤကမၣ်ခီပညီ, ကဖျါဃံလၤ ကဖျါစီဆှံနီၤ, ကဖျဲးတၢ်ကမူၤကမၣ်ဖဲန့ၣ် ကလီၤဝါတဲဒၣ် blameless နီၤ, blameless န့ၣ် တုၤဒၣ်လဲာ်လၢနဃုတၢ်ကမၣ်န့ၣ်ကီရၣ်နီၤ. အဃိန့ၣ် ကစၢ်ယ့ၣ်ၡူးခရံာ်န့ၣ် ဟဲအၢ sorry ဟဲအုၣ်က့ၤခီၣ်က့ၤပှၤ ဟဲတူၢ်တၢ်လၢပဂီၢ်နီၤ, ဟဲလုၢ်ထီၣ်သးသမူ ဟဲတူၢ်တၢ်လၢပဂီၢ်ဝံၤလံ. ဒီးခီဖျိလၢတၢ်ဂ့ၢ်တခါန့ၣ်န့ၣ် ပမ့ၢ်အၢၣ်လီၤတူၢ်လိာ်န့ၣ် တၢ်ပာ်ပနီၣ်ဝဲလၢ ပှၤတီပှၤလိၤအကျါလံ, ပဟဲနုာ်လီၤအိၣ်ဘၣ်လၢကစၢ်ယွၤဘီမုၢ်လံ. နာ်က့ကစၢ်ယ့ၣ်ၡူးခရံာ်တမၤကတၢၢ်ဖဲန့ၣ်ဘၣ်, ကစၢ်ယ့ၣ်ၡူးခရံာ်အဲၣ်ဒိးစဲးသ့ဃၢၤဝဲတဲဒၣ်, washing with water through the word, အဲၣ်ဒိးစဲးသ့ဃၢၤဝဲလၢကလုၢ်ကထါ. အဃိန့ၣ် ဖဲနအၢၣ်လီၤတူၢ်လိာ်ကစၢ်ယ့ၣ်ၡူးခရံာ်ဝံၤလီၤန့ၣ် တကတၢၢ်ဖဲန့ၣ်ဘၣ်, နကဘၣ်စဲးသ့ဃၢၤနသး, အဝဲန့ၣ်န့ၣ် တၢ်စီတၢ်ဆှံ, တၢ်စီတၢ်ဆှံန့ၣ် တကဲထီၣ်သးတနံၤဃီဘၣ်, တနံၤဝံၤတနံၤ နအိၣ်မူစီဆှံအါထီၣ်အါထီၣ်နီၤ, နတၢ်အဲၣ်အါထီၣ် နတၢ်နာ်အါထီၣ်, နတၢ်ထံၣ်ကစၢ်ယွၤဒိၣ်ထီၣ်, နတၢ်ဆိကမိၣ်လၢတၢ်တဂ့ၤတဝါဒိၣ်န့ၣ် ကၢ်လီၤကၢ်လီၤကၢ်လီၤ, တၢ်နါလၢနလိၤ တၢ်ဆူးတၢ်ဆါလၢနလိၤ ဟးထီၣ်ဝံၤတခါဝံၤတခါ, တၢ်ဆိၣ်ဃီလၢနလိၤ ဟးထီၣ်ဝံၤတခါဝံၤတခါ, အဝဲအဲၣ်ဒိးစဲးသ့ဃၢၤနၤ ဒ်သိးလၢနအိၣ်မူစီဆှံ ကစီဆှံထီၣ်ကဃံလၤထီၣ်, ကစၢ်ယ့ၣ်ၡူးခရံာ် အဝဲဒၣ် ဘၣ်သးဝဲဒၣ်ယၤန့ၣ်, အဃိန့ၣ် သုထံၣ်တၢ်လီၤဆီလဲၣ်, အဝဲ တၢ်တီတၢ်လိၤဒီးတၢ်စီတၢ်ဆှံ, တၢ်တီတၢ်လိၤကဲထီၣ်သးတဘျီဃီ တၢ်စီတၢ်ဆှံန့ၣ်န့ၣ် အကဘၣ်စဲးလဲၤ, ကဘၣ်စဲးလဲၤတံၢ်တံၢ်လီၤ. အဃိန့ၣ် ကစၢ်ယ့ၣ်ၡူးခရံာ် အဲၣ်ဒိးစဲးသ့ဃၢၤဝဲလၢအကလုၢ်ကထါ, အဃိန့ၣ် နဲနမူနဒါအီၤဒ်န့ၣ်န့ၣ် နမၤမတၤလီၤ, နဖး လံာ်စီဆှံပူၤနဖး, လံာ်စီဆှံအိၣ်ဒီးစိကမီၤနဖးန့ၣ်န့ၣ် တၢ်ဆီတလဲမၤတၢ်လီၤ. ယွၤသးစီဆှံအိၣ်လၢနပူၤမၤတၢ်လီၤ. တလိၣ်ဘၣ်ကိၢ်ဘၣ်, အိၣ်လီၤဖးလီၤ တလိၣ်ဆိကမိၣ်ဆါခိၣ်နူာ်ဘၣ်. မ့ၢ်ဘၣ်အိၣ်အိးထီၣ်ဒီးကနၣ် ဒီးကစၢ်ယ့ၣ်ၡူးခရံာ်က့ၤထီၣ်ဝံၤ ကစၢ်ယ့ၣ်ၡူးခရံာ်ဆှၢလီၤသးစီဆှံလၢကမၤစၢၤပှၤ, ကစၢ်ယ့ၣ်ၡူးခရံာ်ဆှၢလီၤသရူးသရၣ်နီၤ, ကစၢ်ယ့ၣ်ၡူးခရံာ်ဒုးအိၣ်စ့ၢ်ကီး Bible teacher နီၤ, ပှၤဃုထၢအီၣ်လီၤဆီဆီသရၣ်လၢသိၣ်လိလံာ်စီဆှံ လၢအန့ၣ်န့ၣ် ကဒုးနၢ်ပၢၢ်နၤကစၢ်ယွၤကလုၢ်ကထါယီၤထီၣ်နီၤ, ဒ်သိးလၢတၢ်ထူၣ်ဖျဲးကအိၣ် အါထီၣ်ချ့ထီၣ်လၢနကိာ်ပူၤနီၤ, တၢ်ကပီၤကနုာ်လီၤချ့ထီၣ်အါထီၣ်လၢနကိာ်ပူၤနီၤ, ဒ်သိးလၢနအိၣ်မူစီဆှံကန့ၢ်အါထီၣ်အါထီၣ်နီၤ, နဲနမူဒါအိၣ်လီၤနဆီၣ်ဒီးနကနၣ်လီၤ. ဘျီဒုး တမ့ၢ်ထဲကလုၢ်ကထါတခါဘၣ်နီၤ, အန့ၣ် ကစၢ်ယ့ၣ်ၡူးခရံာ် ဒုးအိၣ်ထီၣ်တၢ်အိၣ်ဖှိၣ်နီၤ, ဒ်သိးလၢနခိၣ်နဃၢၤနီၤ ကကဲထီၣ်တၢ်မၤစၢၤလၢနဂီၢ်နီၤ, နမ့ၢ်အိၣ်ဘၣ်ခိၣ်ဃၢၤလၢအဘၣ်ဒ်သိးယတဲန့ၣ်, ခိၣ်ဃၢၤလၢအဘၣ် ခိၣ်ဃၢၤလၢ တဲကစၢ်ယွၤကလုၢ်ကထါထီဘိ, ဟ့ၣ်ဂံၢ်ဟ့ၣ်ဘါလိာ်သးထီဘိ, ထံၣ်ကစၢ်ယွၤဒိၣ် တၢ်ကအုကစွါစၢ်, အိၣ်ထဲတၢ်စံးအီၣ်ပြၢကစၢ်ယွၤ တၢ်စံးဘျုးကစၢ်ယွၤနီၤ, အိၣ်ကလဲၣ်န့ၣ် အဝဲကူဟုာ်လိာ်သး ယူဟုာ်လိာ်သးနီၤ, အဝဲဒၣ်တၢ်ဒ်န့ၣ် ဘၣ်စၢၤခဲလၢာ်လီၤနီၤ, ကယဲၢ် source လၢ အဝဲ တၢ်မၤစၢၤလၢကစၢ်ယ့ၣ်ၡူးခရံာ်ဆှၢလီၤန့ၢ်ပှၤန့ၣ်န့ၣ် လူၤအီၤခဲလၢာ်ခဲဆ့နီၤ, ဘျီဒုးလၢအဂၤတထံၣ်န့ၣ်န့ၣ် အဝဲ ကစၢ်ယ့ၣ်ၡူးခရံာ် သ့ဃၢၤနီၤ, ကစၢ်ယ့ၣ်ၡူးခရံာ်အဲၣ်ဒိးသ့ဃၢၤပှၤလၢ ယွၤသးစီဆှံမ့ၣ်အူနီၤ, ကစၢ်ယွၤမ့ၣ်အူနီၤ, ဘၣ်ထွဲဒီးတၢ်တခါအံၤန့ၣ် မုၢ်မဆါတနံၤညါအံၤ ပနၢ်ဟူဘၣ်စၢ်လၢဟီၣ်ခိၣ်ချၢအံၤနီၤ, ယကဖးပၠးသုဖဲမးသဲခိၣ် 3 နီၤ, မးသဲခိၣ် 3 ဆၢဖိ 12 န့ၣ်နီၤ, မးသဲခိၣ် 3 ဆၢဖိ 12 တဲဝဲဒၣ် ဖးလီၤညီလၢဆၢဖိ 11 ဆိနီၤ, ယိၤဟၣ်ဘျၢထံတဲဝဲ, ယဘျၢသုလၢထံလၢတၢ်ပီၢ်ယၢ်လီၤ, လၢတၢ်ပီၢ်ယၢ် ဒီးတၢ်ဃၣ်လိာ်က့ၤသုသးအဂီၢ်လီၤ. ဘၣ်ဆၣ်ပှၤလၢအကဟဲလၢယလီၢ်ခံတဂၤန့ၣ် ကဘျၢသုလၢသးစီဆှံ ဒီးမ့ၣ်အူ, အိၣ်ခံထံၣ်နီၤ, အဝဲဒၣ် ကဘျၢသုလၢသးစီဆှံဒီးမ့ၣ်အူ, သးစီဆှံတခါ မ့ၣ်အူတခါနီၤ, and နီၤ, တမ့ၢ်ကးဒိၣ်, မ့တမ့ၢ်ဘၣ်ကးဒိၣ်ဘၣ်, ကဲဒၣ်ကးဒိၣ်ဒီးခးကဝီၤနီၤ, အကဲဒၣ်ခံခါနီၤ, ဘၣ်ထွဲဒီး ကစၢ်ယွၤမ့ၣ်အူနီၤ, အဝဲဒၣ် သးစီဆှံမ့ၣ်အူနီၤ, ပတဟဲတဲတနံၤညါဘၣ်, ကဲတၢ်ဂ့ၢ်လၢလဲၢ် မ့ၢ်တဲန့ၣ် ကဲထီၣ်တၢ်ကစီၣ်တခါဒီးနီၤ, အဝဲဒၣ်နာ်က့ ပဖးဘၣ်စၢၤထဲထဲအံၤနီၤ, တၢ်လၢယအဲၣ်ဒိးဟဲတဲတနံၤညါလၢဆၢဖိ 12, ဆၢဖိ 12 န့ၣ် ဘၣ်မနုၤဃိလၢကစၢ်ယ့ၣ်ၡူးခရံာ်နီၤ, ပှၤကဟဲလၢခံတဂၤန့ၣ် မ့ၢ်ဒၣ်ကစၢ်ယ့ၣ်ၡူးခရံာ်နီၤ, ဖဲစီၤယိၤဟၣ်ဘျၢထံယဲၢ်ထီၣ်ဝဲန့ၣ်, ပှၤလၢကဟဲလၢသးလီၢ်ခံဂၤန့ၣ် ခီပညီကစၢ်ယ့ၣ်ၡူးခရံာ်န့ၣ် ကဘျၢပှၤလၢသးစီဆှံဒီးမ့ၣ်အူနီၤ, ဘၣ်မနုၤဃိလၢကစၢ်ယ့ၣ်ၡူးခရံာ် ကဘၣ်ဘျၢပှၤလၢသးစီဆှံဒီးမ့ၣ်အူလဲၣ်န့ၣ်, တၢ်စံးဆၢအိၣ်ဖဲဆၢဖိ 12, အဆၢဖိ 12 န့ၣ် တဲဝဲဒၣ်ဒ်အံၤ ဆၢဖိ 12 ယကဘၣ်ဖးလၢကလီၤဝါကျိာ်နီၤ, တဲဒၣ် His winnowing fork is in his hand. တဲဒၣ်လၢကစၢ်ယ့ၣ်ၡူးခရံာ်အစုလိၤန့ၣ်န့ၣ် အိၣ်ဒီး လၢပျၢၤပှၤမ့ၢ်မၤဘုန့ၣ်န့ၣ် အအိၣ်ဝဲဒၣ်နီၣ်ကွးတခါ, အကဲသိး နီၣ်က့ဟဲလီၤဖးထီတဘိလၢအမ့ၢ်အိၣ် သၢဘ့ၣ်လွံၢ်ဘ့ၣ်ယဲန့ၣ်, တၢ်တခါန့ၣ်န့ၣ် ပှၤမၤယဲလဲၣ်, ဘု, ပှၤမၤဘုလၢန့ၣ်န့ၣ်န့ၣ် အဝဲဒၣ် ပှၤထၢဖှိၣ်ဘုလၢဒုးပှၤပာ်ဝဲတပူၣ်ဘ့ၣ်, ပှၤပာ်ဝဲတပူၣ်ယဲန့ၣ်လၢဒုး ပှၤသူဝဲဒၣ် တၢ်ကွးလၢအိၣ်ဒီးအမဲသၢဘိလွံၢ်ဘိဂၤန့ၣ်, အဝဲဆဲးလီၤ ဘုအိၣ်ဖှိၣ်ဝဲန့ၣ် အဝဲဆဲးလီၤဝဲလၢဒုး မၤတချီထီၣ်ဝဲကဲအံၤနီၤ, နကွၢ်လံစုခဲအံၤ, အဝဲဆဲးလီၤကဲလၢ ပဲထီၣ်လၢကလံၤကျါကဲအံၤလၢဒုး ဘုလၢအဖ့ တၢ်ကမှံကမီၤမတၤကလံၤအူဖျိးဝံၤအီၤ, မ့မ့ၢ်လၢချံ, ဘုချံဟီၣ်မတၤဟီၣ်ဒီး အဃၢန့ၢ်ဒံးလၢ အဝဲဒၣ်တၢ်ကမူၣ်တၢ်ဃူတၢ်ဃၢ်မတၤဒံးအဃိန့ၣ်န့ၣ် ဟဲက့ၤလီၤတဲာ်ဒၣ်အံၤ, မ့မ့ၢ်လၢအဖ့အကမူၣ်အမတၤန့ၣ် ကလံၤအူဖျိးဝဲကွ့ၢ်ကွ့ၢ် အဝဲမၤဝဲကဲအံၤ, နကွၢ်ယစုခဲ ဆဲးလီၤဒီးမၤကဲအံၤ, ဆဲးလီၤဒီးမၤကဲအံၤ, အလီၢ်ဒ်သိးနပှဲၤဝဲဒၣ်ဘု, နပှဲၤဝဲဒၣ်ဘု, အဃိန့ၣ် ဘုန့ၣ်မ့ၢ်မတၤလဲၣ်, ဘုချံန့ၣ်န့ၣ် မ့ၢ်ဝဲဒၣ် ကစၢ်ယွၤအဖိအလံၤ. တၢ်မုၢ်တနံၤန့ၣ်န့ၣ် တၢ်ကူးဘု ကစၢ်ယ့ၣ်ၡူးခရံာ်ကဟဲ ကမၢမူခိၣ်လူၤဟဲပှဲၤဝဲဒၣ်ဘု, ကစၢ်ယ့ၣ်ၡူးခရံာ်ကဟဲက့ၤ တၢ်ကူးဘုန့ၣ် ခီပညီ ဘုန့ၣ်မ့ၢ်ဝဲဒၣ်နၤနၤယၤယၤ ကစၢ်ယွၤအဖိအလံၤ. မုၢ်တနံၤ ကစၢ်ယ့ၣ်ၡူးကပာ်ဖှိၣ်ဘု လၢဘျၢကဟဲက့ၤပာ်ဖှိၣ်ဝဲဒၣ်လၢ အ barn အလီၢ်. အဃိန့ၣ် ဘုန့ၣ်မ့ၢ်ဝဲဒၣ်နၤနၤယၤယၤ ဘုချံန့ၣ်. အဃိန့ၣ် ခဲအံၤကစၢ်ယ့ၣ်ၡူးခရံာ်အစုလိၤန့ၣ် အိၣ်ဒီးနီၢ်ကွးလၢယတဲနၤတခါန့ၣ် ဘျၢန့ၣ် and he will clear his threshing floor. အိၣ်လၢအစုလိၤ, နီၢ်ကွးအိၣ်လၢကစၢ်ယ့ၣ်ၡူးခရံာ်အစုလိၤဘျီန့ၣ် တဲဒၣ် he will clear, ကစၢ်ယ့ၣ်ၡူးခရံာ်က clear ဝဲဒၣ် his threshing floor ခီပညီ ဒ်သိးယတဲနၤမုၢ်ကၢခါန့ၣ်န့ၣ် ကမၤဝဲဒ်သိး နကွၢ်လၢယစုခဲ ကမၤဝဲဒ်အံၤန့ၣ် ကဆဲးလီၤလၢဘု ကကွးဝဲဒၣ်ဘု ပဲထီၣ်လၢကလံၤကျါ ဟဲက့ၤလီၤတဲာ် ပဲထီၣ်လၢကလံၤကျါ ဟဲက့ၤလီၤတဲာ်န့ၣ် ဘျီဒုဒီး ကလံၤအူဖျိးဝဲဒၣ်တၢ်မနုၤမနုၤဒိၣ်န့ၣ်န့ၣ် တၢ်တဂ့ၤတဝါဒိၣ်န့ၣ်. အဃိန့ၣ် threshing floor ဖဲ တၢ်လၢ threshing floor န့ၣ် ဒ်သိးယတဲနၤမုၢ်ကၢန့ၣ် ဘုန့ၣ်န့ၣ် ပှၤပာ်ဖှိၣ်ဝဲနီၤ လၢ အဝဲဒၣ် လၢကီၢ် လၢကၠိလၢညါန့ၣ် ပှၤပာ်ဖှိၣ်ဝဲဒၣ်လၢ ပှၤပာ်ဖှိၣ်ဘုလၢတၢ်လီၢ်တကဝီၤယါအံၤ. အဃိန့ၣ်န့ၣ် တၢ်လၢဘုအိၣ်ဖှိၣ်အလီၢ်န့ၣ်န့ၣ် တၢ်လီၢ်လၢဘုချံအိၣ်ဖှိၣ်အလီၢ်န့ၣ်န့ၣ် နဆိကမိၣ်ကဲမတၤလဲၣ်, ကဲဝဲဒၣ် သရိာ်. ဘၣ်မနုၤလဲၣ် သရိာ်န့ၣ် မ့ၢ်ဝဲဒၣ်တၢ်လီၢ်လၢ ပှၤခရံာ်ဖိအိၣ်ဖှိၣ်ဝဲန့ၣ်. ဘၣ်မနုၤလဲၣ်န့ၣ် ဘုချံတတိၢ်တတိၢ်တတိၢ်န့ၣ် မ့ၢ်ဝဲဒၣ်နၤ ပှၤတဂၤတဂၤတဂၤ, ကစၢ်ယွၤအဖိလံၤတဂၤတဂၤတဂၤ ဘုချံတတိၢ်, တုၤလၢဘုချံအတိၢ်ဟဲအိၣ်ဖှိၣ်လၢဒီး ကဘၣ်မ့ၢ်ဝဲဒၣ် ကစၢ်ယ့ၣ်ၡူးခရံာ်အတၢ်အိၣ်ဖှိၣ်န့ၣ် ကဲဝဲဒၣ်သရိာ်န့ၣ်. အဃိန့ၣ် ကစၢ်ယ့ၣ်ၡူးခရံာ်န့ၣ် ခဲအံၤန့ၣ် အစုလိၤန့ၣ် အိၣ်ဒီးနီၢ်ကွးတခါန့ၣ် အဲၣ်ဒိးကွးပျီကွးရှဲ မၤပျီမၤရှဲထီၣ်ဝဲဒၣ်အတၢ်အိၣ်ဖှိၣ် အဲၣ်ဒိးမၤပျီ ဘၣ်မနုၤလဲၣ် အတၢ်အိၣ်ဖှိၣ်န့ၣ်န့ၣ် အတၢ်အိၣ်ဖှိၣ်ပူၤန့ၣ် အသ့ၣ်ညါဝဲ တၢ်အုၣ်တၢ်ကျၣ်အိၣ်အါမး လၢကတြီ မၤတံာ်တာ်ဝဲဒၣ် အတၢ်အိၣ်ဖှိၣ်လၢ အိၣ်မူစီဆှံကန့ၢ်အဂီၢ်, တြီမၤတံာ်တာ်တၢ်အိၣ်ဖှိၣ်လၢ ဒ်သိး အဲၣ်ကစၢ်ယွၤလၢသူၣ်လၢသးတန့ၢ်ဘၣ်, တၢ်တြီမၤတံာ်တာ်ယါန့ၣ် အိၣ်ဒီဒူၣ်. အဃိန့ၣ် ကစၢ်ယ့ၣ်ၡူးခရံာ်အဲၣ်ဒိး ခဲန့ၣ်လၢကစၢ်ယ့ၣ်ၡူးခရံာ်အစုလိၤအိၣ်ဒီးနီၢ်ကွးဝဲန့ၣ် လၢန့ၣ် အကမၤဝဲလီၤ. ပှၤပတုာ်တန့ၢ်နီတဂၤဘၣ်, ကကွးပျီဝဲကမၤရှဲဝဲနီၤ. အခီပညီယါန့ၣ် ဘျၢဒုန့ၣ် စဲးကွၢ်ဒီး ဘျၢဒုတဲဒၣ် gathering his wheat into the barn. ကဲ န့ၣ်ဘျၢဒုန့ၣ် န့ၢ်ဝဲဒၣ်ဘုချံလံန့ၣ်ဘျၢဒု, အိၣ်တီၢ်ထဲအချံလီၤ မုၢ်ကန့ၣ်န့ၣ် အလၣ်အမတၤမတၤဖျိးလၢကလံၤကျါလၢကၠီလံ. ဘျၢဒုန့ၣ်န့ၣ် ဘုချံ အိၣ်တီၢ်ဘုချံန့ၣ် တဲဒၣ် ကစၢ်ယ့ၣ်ၡူးခရံာ် က gathering ကမၤဖှိၣ်ဝဲလၢဟဲက့ၤပာ်ဖှိၣ်ဝဲဒၣ်လၢအကိၤဒီပူၤ, အ barn တၢ်လၢအ barn န့ၣ် ပကတဲယလဲၣ် တၢ်လီၢ်လၢ အဝဲဒၣ် ပှၤပာ်အံၤဘုချံ, တမ့ၢ်ဘုလၢအိၣ်ဒီးအထူၣ်ဒီး အလၣ်မတၤနီၤ ကမူၣ်ဖးဖ့ချၢ်မတၤဘၣ်, အိၣ်တီၢ်ထဲလီၤ ဘုလီၤအံၤလီၤ, အိၣ်ထဲဘုဖျၢၣ်လီၤ. အဃိန့ၣ် ဟဲက့ၤပာ်ဖှိၣ်ဝဲ gathering into his barn ဟဲက့ၤပာ်ဖှိၣ်ဝဲလၢတၢ်လီၢ်ဖဲန့ၣ်, ဝံၤလီၤဒုန့ၣ် ဖဲဖဲလီၤ တၢ်ကစီၣ်လၢယအဲၣ်ဒိးမၢသုနၢ်ဟူန့ၣ်, တဲဒၣ် and burning up the chaff with unquenchable fire. အန့ၣ်ဘျီဒုန့ၣ် ဟဲက့ၤပာ်ဖှိၣ်ဘုချံဟါန့ၣ် ဘုချံဒၣ်မ့ၢ်ဝဲဒၣ်နၤနၤယၤယၤကစၢ်ယွၤအဖိအလံၤဧၢ, ဘျီဒုန့ၣ်န့ၣ် ကလဲၤအူအီၣ်ဝဲဒၣ်ဒီးမ့ၣ်အူတဲဒၣ်, ကလဲၤအူအီၣ်ဝဲဒၣ်မ့ၣ်အူ, တၢ်လၢ chaff န့ၣ်န့ၣ် ဒ်သိးဘုအဖ့န့ၣ် ဘုအဖ့ဒိၣ်န့ၣ်န့ၣ် ကလဲၤဝဲဒီးမ့ၣ်အူ, ဘုအဖ့ဖဲန့ၣ်မ့ၢ်မတၤလဲၣ်, မ့ၢ်ဝဲဒၣ်တၢ်လၢတြီတံာ်တာ်ဝဲတၢ် မၤတံာ်တာ်ဝဲလၢပအိၣ်မူစီဆှံကန့ၢ်အဂီၢ်, ဘၣ်သ့ၣ်ကမ့ၢ်ဝဲဒၣ် တၢ်ကၢၣ်တၢ်ကျံ, အဝဲတဘၣ်မနုၤလဲၣ် ပကီၢ်ဒဲးန့ၣ် ပအိၣ်ဒီးတၢ်ကီတၢ်ခဲနီၤ လၢအပူၤကွံာ် ပတၢ်အိၣ်မူလၢအပူၤကွံာ်န့ၣ်နီၤ တၢ်ကီတၢ် အဝဲဒၣ်တၢ်ဒဲးဘးတၢ်မတၤကဲဘူးဟုဒီးပှၤဒီဒူၣ်, တၢ်သူၣ်ဒိၣ်သးဖျိးနီၤ ခီဖျိလၢပဒိၣ်ဘၣ်လၢဟံၣ်ဖိဃီဖိ အဝဲဒၣ် တၢ်အိၣ်သးအဃိန့ၣ်န့ၣ် ပတၢ်ကူၣ်ဘၣ်ပှၤလၢ လၢပသူၣ်ဒိၣ်သးဖျိး, အဝဲဒၣ် ပဒိၣ်ဘၣ်လၢဟံၣ်ဖိဃီဖိလၢတဲအီၤပှၤဂ့ၢ်ဆူၣ်ဒီး တကဲဘူးဒီးပှၤတဲအီၤပှၤဂ့ၢ်ဆူၣ်, တနီၤဟံၣ်ဖိဃီဖိန့ၣ် တၢ်ဆိကမိၣ်လီၤလၢဆိးက့ဆါဘီ ကဲဒီးတၢ်ဆိးက့ဆါဘီ, တနီၤန့ၣ်န့ၣ် အဝဲဒၣ် လီၤဃံလီၤတီၢ်လၢတၢ်အီၣ်တၢ်အီတၢ်မတၤမတၤနီၤ, တၢ်တဒူၣ်အံၤန့ၣ် ကစၢ်ယ့ၣ်ၡူးခရံာ် အဲၣ်ဒိးလဲၤကဆှီအံၤပှၤ ဒီးမ့ၣ်အူစီဆှံ. ပှၤတနီၤတဲဒၣ်မ့ၣ်အူတီၤအံၤန့ၣ် ကဲဒၣ်လၢမ့ၣ်အူလၢလရာ်ခံဒါတမ့ၢ်ဘၣ်. တၢ်နဆိကမိၣ်ဘၣ်သ့ၣ် အကလဲၤဝဲဒၣ်ဘုဒီး တၢ်လၢဘုန့ၣ်န့ၣ် ကဲဝဲဒၣ် ဒိလီၤဝဲဒၣ်လၢကစၢ်ယွၤအဖိအလံၤထီဘိလီၤဒီး တမ့ၢ်နီၢ်ဆံးစၢ်ဧါလၢဘုဒီး အိၣ်အိၣ်ကစၢ်ယွၤ အဲၣ်ဒိးလဲၤဝဲဒၣ်အဖိအလံၤလၢမ့ၣ်အူ လၢလရာ်ခံဒါမ့ၣ်အူသ့ဝဲလဲၣ်. တၢ်လၢမ့ၣ်အူန့ၣ် အိၣ်ဒၣ်လွံၢ်ကလုာ်လၢလံာ်စီဆှံပူၤ ယကတဲဘၣ်နၤ. အန့ၣ်န့ၣ် မ့ၣ်အူတၢတကလုာ်န့ၣ် မ့ၣ်အူလၢ ပတဲမ့ၣ်အူတခါအံၤ ယွၤသးစီဆှံမ့ၣ်အူ လၢကလဲၤဆီ ကလဲၤတၢ်တဂ့ၤတဝါတၢ်အုၣ်တၢ်ကျၢ်အိၣ်လၢပပူၤနီၤ, ဒ်သိးလၢပအိၣ်မူစီဆှံသ့အါထီၣ် ကဟဲမၤစၢၤဘၣ်. လဲၤဘၣ်ထံၣ်ဃီနီၢ်သးအၢ သးတဃ့အီၤသံးလၢၤ, လဲၤဘၣ်ထံၣ်ဃီနီၢ်သးအၢ သးတက့ၢ်ပှၤတဂၤန့ၣ်လၢၤ. မ့ၣ်အူတခါန့ၣ် နပျဲ အမ့ၢ်သ့ဃာ်နၤတနံၤဃီန့ၣ်န့ၣ် သ့န့ၣ်နတူၢ်တန့ၢ်ဘၣ်. လၢတၢ်ဂ့ၢ်ခါန့ၣ်အဃိန့ၣ်န့ၣ် နဘၣ်ပျဲကစၢ်ယွၤမ့ၣ်အူသ့ဃာ်နၤ ကွ့ၢ်ကွ့ၢ်လီၤ. သ့ဃာ်နၤတဘျီတစဲး တဘျီတစဲး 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 တုၤလၢန blameless ဒ်သိးကစၢ်ယ့ၣ်ၡူးတဲန့ၣ်န့ၣ် ကဖျါဃံလၤ ကဖျါစီဆှံ ပှၤဃုတၢ်မူးမးမးဘၣ်ကီ, နထံၣ်ဧါ, ကစၢ်ယွၤန့ၣ် မ့ၢ်ကိးထီၣ်အဖိလံၤလၢကဘၣ်အိၣ်မူစီဆှံနာ်က့န့ၣ်န့ၣ် အဝဲတပာ်တီၢ်နၤနၤယၤယၤလၢပကဘၣ်လဲၤလၢပကစၢ်ဂံၢ်ဘါဘၣ်. အဝဲအဲၣ်ဒိးမၤစၢၤပှၤ, အဝဲ ready လၢကမၤစၢၤပှၤလီၤ. အဃိန့ၣ် ကယဲၢ်တၢ်လၢ ကစၢ်ယွၤဆှၢလီၤတၢ်မၤစၢၤန့ၣ် လူၤအီၤခဲလၢာ်ခဲဆ့ ဒ်သိးလၢ အဝဲဒၣ်နအိၣ်မူဘၣ်ကစၢ်ယွၤသးကန့ၢ်အါထီၣ် နအိၣ်မူစီဆှံကန့ၢ်အါထီၣ်အါထီၣ်နီၤ, မ့ၢ်ဝဲဒၣ်ကစၢ်ယွၤတၢ်ကိးထီၣ်လၢအဖိလံၤကိးဂၤဒဲးလၢကဘၣ်အိၣ်မူစီဆှံ, ဒီးတၢ်အိၣ်မူစီဆှံန့ၣ် တကဲထီၣ်သးတနံၤဃီဘၣ်, အစဲးလဲၤစဲးလဲၤစဲးလဲၤ ဒ်သိးယတဲမ့ၢ်ကန့ၣ်နီၤ, နဘၣ်က့ၤတိၢ်နီၣ်ဖဲန့ၣ်ထံၣ်. အဃိန့ၣ် မ့ၣ်အူန့ၣ်အိၣ်လွံၢ်ကလုာ်, မ့ၣ်အူန့ၣ် တၢတကလုာ်န့ၣ် မ့ၣ်အူလၢပတဲတခါအံၤ ယွၤသးစီဆှံမ့ၣ်အူနီၤ, ကစၢ်ယွၤမ့ၣ်အူ the fire of God နီၤ. ဘၣ်ထွဲဒီးတၢ်ဂ့ၢ်တခါအံၤ ယကဟဲတဲလၢခံ ကဒီးတဘျီဒီး ကဲတၢ်ကစီၣ်လီၤဆီတခါနီၤ, ကစၢ်ယွၤမ့ၣ်အူန့ၣ် မ့ၢ်မတၤလဲၣ်. ဘၣ်ထွဲဒီးတၢ်ဂ့ၢ်တခါန့ၣ် ကဲန့ၣ်မ့ၣ်အူတၢတကလုာ် လၢလံာ်စီဆှံပူၤနီၤ, လၢတၢ်ဘၣ်တၢ်ယၢၤထီၣ်, မ့ၣ်အူခံကလုာ်တကလုာ်န့ၣ် ပကိးဝဲဒၣ်လၢမ့ၣ်အူလၢဒ်သိး မ့ၣ်အူလၢတၢ်နးတၢ်ဖှီၣ်နီၤ, မ့ၣ်အူဒ်သိးလၢ တၢ်မၤကွၢ်မ့ၢ်ဂ့ၤ, မ့တမ့ၢ်ဘၣ် မ့ၣ်အူလၢ ကစၢ်ယွၤဟ့ၣ်ခွဲးလၢပှၤကဘၣ်လဲၤခီဖျိဝဲဒၣ်တၢ်နးတၢ်ဖှီၣ်, တၢ်ဘၣ်မနုၤဃိလဲၣ် ပှၤတနီၤန့ၣ် အနၢ်ဖံး, အနၢ်ဖံး, နၢ်ဖံးလဲၤကူၣ်လၢ ဘၣ်လဲၤခီဖျိဝဲဒၣ်မ့ၣ်အူန့ၣ် ခီပညီကစၢ်ယွၤဟ့ၣ်ခွဲးလၢဘၣ်လဲၤခီဖျိဝဲဒၣ်မ့ၣ်အူလၢမ့ၢ်တၢ်နးတၢ်ဖှီၣ်, တုၤလၢတိၢ်တၢ်နးတၢ်ဖှီၣ်လံလီၤ ဟ့ၣ်နီၣ်လိာ်သးလၢဟဲက့ၤပီၢ်ယၢ်လိာ်သးလၢ ဘၣ်ဟဲက့ၤဃၣ်သး ဟဲက့ၤစံၣ်လၢကစၢ်ယွၤအိၣ်ချ့ချ့ဒ်သိးလၢသုတလဲၤ တၢ်အိၣ်မူသုတတုၤလၢတၢ်ဟးဂူာ်ဟးဂီၤတဆီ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 , တုၤလၢဃၣ်သးတချုးလၢၤဘၣ်လၢစဲခံလံလၢဒုး တကးဒံးဘၣ်တုၤလီၤလၢလရာ်, တၢ်သုတကဲထီၣ်သးယကန့ၣ်တဂ့ၤ, မ့ၣ်အူခံကလုာ်တကလုာ် လၢလံာ်စီဆှံပူၤယၢၤထီၣ်ဝဲန့ၣ် တၢ်တခါန့ၣ်, ဒီးမ့ၣ်အူသၢကလုာ်တကလုာ်န့ၣ် မ့ၣ်အူလၢ မုၢ်နံၤခံကတၢၢ်လၢကစၢ်ယ့ၣ်ၡူးခရံာ်နီၤ အိၣ်လၢ လီၢ်ဆ့ၣ်နီၤလိၤနီၤ, စံၣ်ညီၣ်ကွီၢ်လီၢ်ဆ့ၣ်နီၤနီၤ, ခီပညီ ကစၢ်ယ့ၣ်ၡူးခရံာ်စံၣ်ညီၣ်တဆၢကတီၢ်အခါန့ၣ်န့ၣ် အဝဲ မ့ၣ်အူကဟဲလဲၤကွၢ်ဝဲဒၣ်ပတၢ်ဖံးတၢ်မၤတဂၤတဂၤ, နမ့ၢ်ကဲပှၤတဂၤလၢ လဲၤလၢသရိာ်ဆ့ၣ်နီၤဟဲက့ၤ, တမၤစၢၤတၢ်နီတမံၤ, တအိၣ်မူလၢကစၢ်ယွၤအဘီမုၢ်ဂီၢ်နီတမံၤ, တသူၣ်ထီၣ်, တမၤစၢၤတၢ်လၢသူၣ်ထီၣ် ကစၢ်ယ့ၣ်ၡူးခရံာ်သရိာ်, သူၣ်ထီၣ်ကစၢ်ယွၤအဘီမုၢ်နီၤ, အဝဲ တသူတၢ်သ့တၢ်ဘၣ်လၢကစၢ်ယွၤဟ့ၣ်လီၤနၤနီတခါဘၣ်နီၤ, နမ့ၢ်ကဲပှၤကၢ်န့ၣ်ဟီဒီး မ့ၣ်အူလဲၤဝဲဒီး နကနုာ်လီၤဘၣ် နာ်က့ဟီဒီး နတန့ၢ်ခိၣ်ဖးနီတမံၤဘၣ်. မ့တမ့ၢ်ပှၤတနီၤမၤလဲၤကူၣ်နာ်က့ တၢ်ပာ်သူၣ်ပာ်သးတဘၣ်ဘၣ်, အဝဲဃုဝဲဒၣ် ဆိလၢလီၢ်လၤနီၤ လၢပှၤ လၢသးပူၤကအိၣ်လၢကစၢ်ယွၤဘီမုၢ်ကလဲၢ်ထီၣ် ကစၢ်ယ့ၣ်ၡူးခရံာ်ကန့ၢ်တၢ်လၤကပီၤနီၤ, ပှၤဟ့ၣ်ကလၤကပီၤအါထီၣ်ကစၢ်ယ့ၣ်ၡူးခရံာ်, ဃုဆိလၢပှၤကယူးယီၣ်ပာ်ကဲယၤထဲထဲလဲၣ်, ပှၤကဟ့ၣ်ယၤတိၢ်မၤဘူၣ်ထဲထဲလဲၣ်နီၤ, ယကွၢ်ကွၢ်ထံၣ်ယတၢ်အိၣ်ဖှိၣ်အိၣ်ထဲထဲလဲၣ်လံလဲၣ်နီၤ, ကဲလၢသူၣ်ထီၣ်ကစၢ်ဘီမုၢ်, ပှၤတကလုာ်ဟီဒုးမၤလဲၤကိး နာ်က့မ့ၣ်အူကလဲၤကွၢ်တၢ်ဖံးတၢ်မၤယဲ, မ့ၣ်အူခီဖျိလၢ motive တၢ်ပာ်သးတဘၣ်ဘၣ်အဃိန့ၣ်န့ၣ် မ့ၣ်အူကစၢ်ယွၤမ့ၣ်အူကလဲၤကွၢ်ဝဲနီၤ, ဘျီဒုန့ၣ်န့ၣ် ဆၢကတီၢ်ဖဲန့ၣ်အခါန့ၣ်န့ၣ် လီၤမၢ်လၢာ်ကၠီ တၢ်တဖျါဘၣ်. မ့မ့ၢ်လၢပှၤလၢအိၣ်မူလၢမၤကစၢ်ယွၤတၢ်မၤနီၢ်နီၢ်ကီၢ်ကီၢ်, တၢ်ပာ်သူၣ်ပာ်သးဘၣ်, ပှၤတကလုာ်ဟီဒုန့ၣ်န့ၣ် မ့ၣ်အူကလဲၤကွၢ်လၢဒုန့ၣ်န့ၣ် အကဟဲဖျါထီၣ်ဒ်သိးလၢထူလၢစ့နီၤ, အဝဲ အန့ၣ်လၢဒုကန့ၢ်ခိၣ်ဖးအါအါဂီၢ်ဂီၢ်, အဝဲန့ၣ်န့ၣ် မ့ၣ်အူသၢကလုာ်တကလုာ်လၢလံာ်စီဆှံပူၤယၢၤထီၣ်ဝဲ, ကစၢ်ယွၤမ့ၣ်အူသၢကလုာ်တကလုာ် လံာ်စီဆှံယၢၤထီၣ်ဝဲ, မ့မ့ၢ်လၢမ့ၣ်အူလွံၢ်ကလုာ်တကလုာ်န့ၣ် မ့မ့ၢ်နၤနၤယၤယၤလၢ ပအၢၣ်လီၤတူၢ်လိာ်ကစၢ်ယ့ၣ်ၡူးခရံာ် လၢမ့ၣ်အူအုၣ်က့ၤခီၣ်က့ၤပှၤန့ၣ် ပတဘၣ်လဲၤ, ပတလိၣ်လဲၤပၣ်ဃုာ်လၢၤဘၣ်. အကဲဒၣ် eternal lake of fire အကဲဝဲဒၣ် နိၣ်မ့ၣ်အူ လၢအတကတၢၢ်တကတးဘၣ်နီၤ, အကဲ the lake of fire ဒု ကမၤသးဒ်လဲၣ်နီၤ, lake ဟီဒုနိၣ်မးနီၤ, နိၣ်လၢဒုဒီးမ့ၣ်အူနီၤ, နိၣ်မ့ၣ်အူယါန့ၣ် လၢဒုကဲဝဲဒၣ်လရာ်, လရာ်ခံဒါ, တၢ်တဒူၣ်န့ၣ် မ့ၢ်ဝဲဒၣ်ပှၤလၢဂ့ၢ်လိာ်ကစၢ်ယ့ၣ်ၡူးခရံာ် ပှၤတနီၤတဲဝဲဒၣ် ဒီးကစၢ်ယွၤမ့ၢ်အဲၣ်ပှၤဟီၣ်ခိၣ်ဖိဒီး ဘၣ်မနုၤဃိ ဘၣ်ဟ့ၣ်ခွဲးလၢပှၤဘၣ်လဲၤနုာ်လီၤလၢလရာ်ပူၤလီၤ. ကစၢ်ယွၤအဲၣ်ပှၤဟီၣ်ခိၣ်ဖိနီၤ, ကစၢ်ယွၤန့ၣ်အဲၣ်မ့ၢ် ကစၢ်ယွၤလၢအဲၣ်တၢ် ဘၣ်ဆၣ်ဒီးမ့ၢ်ကစၢ်ယွၤလၢအတီလိၤစ့ၢ်ကီး လၢတၢ်ဂ့ၢ်ခါန့ၣ်အဃိန့ၣ် ဝဲပတတီတလိၤ ပမၤကမၣ်တၢ်ကိးဂၤဒဲးအဃိန့ၣ် ကစၢ်ယွၤတဘၣ်သးလၢပဘၣ်လဲၤတုၤလၢလရာ်ဘၣ်အဃိန့ၣ် ကစၢ်ယွၤဆှၢလီၤဖိခွါကစၢ်ယ့ၣ်ၡူးခရံာ် ဟဲတူၢ်ဆိတၢ်ကမၣ်လၢပလီၢ်အဃိန့ၣ်န့ၣ် တၢ်ခွဲးတၢ်ယာ်အိၣ်ဒံးလၢပဘၣ်အၢၣ်လီၤတူၢ်လိာ်လၢကစၢ်ယ့ၣ်ၡူးခရံာ် မ့ၢ်ပှၤအုၣ်က့ၤခီၣ်က့ၤပှၤ ဟဲတူၢ်တၢ်လၢပလီၢ်ဝံၤလံ. ပဘၣ်မၤချ့ချ့လီၤ ဆၢတဲာ်သးခဲတဘျီဃီ, အၢၣ်လီၤတူၢ်လိာ် ဟဲက့ၤနုာ်လီၤလၢကစၢ်ယွၤဘီမုၢ်အပူၤ, အၢၣ်လီၤတူၢ်လိာ်ကစၢ်ယ့ၣ်ၡူးခရံာ် ဟဲက့ၤနုာ်လီၤလၢကစၢ်ယွၤဘီမုၢ်အပူၤ, တၢ်ခွဲးတၢ်ယာ်အိၣ်လၢနဂီၢ်ခဲခဲအံၤဒံး, ခီဖျိလၢကစၢ်ယွၤအဲၣ်ပှၤဟီၣ်ခိၣ်ဖိအဃိန့ၣ် ကစၢ်ယွၤဆှၢလီၤ. ဘၣ်ဆၣ်ဒီးကစၢ်ယွၤမ့ၢ်ကစၢ်ယွၤလၢအတီအလိၤ အဃိန့ၣ် ကစၢ်ယွၤမၤမူဒါဝံၤလံ, ခဲအံၤအိၣ်လၢနၤနၤယၤယၤလၢ ပကတူၢ်လိာ်တၢ်ဟ့ၣ်ခီလီလီတခါယၤလၢ ပတကြၢးဒိးန့ၢ်ဘၣ်န့ၣ် ကစၢ်ယွၤ အဝဲဒၣ် ဟဲတူၢ်တၢ်လၢပလီၢ်ဝံၤလံ. ကစၢ်ယွၤတဘၣ်သးဝဲလဲၤတုၤလၢလရာ်နီတဂၤဘၣ်. ဘၣ်ဆၣ်ဒီးကစၢ်ယွၤမ့ၢ်ကစၢ်ယွၤလၢအတီအလိၤစ့ၢ်ကီး တမ့ၢ်ထဲကစၢ်ယွၤလၢအဲၣ်တၢ်တခါဘၣ်, ကစၢ်ယွၤလၢအတီအလိၤအဃိန့ၣ် ဒ်လဲၣ်ဒ်လဲၣ် တၢ်တီတၢ်လိၤဒီးတၢ်တီတၢ်လိၤ, ပှၤမ့ၢ်မၤကမၣ်တၢ်ဒီး မၤကမၣ်တၢ်, ဒ်သိးပအိၣ်လၢကီၢ်ဝဲဖဲအံၤ တၢ်သိၣ်တၢ်သီအိၣ်ပာ်လံ, ဘီမုၢ်ဖဲအံၤ နနီၣ်ကါမ့ၢ်တလၢဝဲဒၣ်ချ့ဒိၣ်ဒီး camera န့ၣ် ပလံးကိးပတုာ်နၤ, ပၢၤကီၢ်ကိးပတုာ်နၤလၢဒုး နဘၣ်လဲၤဟ့ၣ်ဝဲဒၣ် ခီပညီ နကဘၣ်လဲၤလီၤအပှ့ၤန့ၣ်, နမ့ၢ်တလီၤအပှ့ၤ နမၤနလဲၤဆဲးပှၤတဂၤ, နမၤကမၣ်ပှၤတဂၤ, နဘၣ်လီၤအပှ့ၤ, မ့ၢ်နဘၣ်လဲၤနုာ်လၢဆိပူၤထီၣ်ပူၤ, နဘၣ်လီၤပှ့ၤခဲလၢာ်လီၤ. အဃိန့ၣ် လၢကစၢ်ယွၤဘီမုၢ်န့ၣ် ကစၢ်ယွၤန့ၣ် ဘီမုၢ်န့ၣ်အိၣ်ဒီးတၢ်တီတၢ်လိၤ အဝဲကစၢ်ယွၤန့ၣ်မ့ၢ်ကစၢ်ယွၤလၢအတီအလိၤစ့ၢ်ကီး, အဃိန့ၣ်န့ၣ် တၢ်တတီတလိၤနာ်က့ အပှ့ၤကဘၣ်အိၣ်, ပှၤကဘၣ်လီၤအပှ့ၤ, နာ်က့ဟီဒုး တၢ်သးခုကစီၣ်လၢနဂီၢ်တနံၤညါအံၤ, နၤနၤယၤယၤ ပတဘၣ်လဲၤလီၤတၢ်ပှ့ၤဘၣ်, ကစၢ်ယ့ၣ်ၡူးခရံာ်ဟဲလီၤန့ၢ်ပှၤအပှ့ၤဝံၤလံ. အိၣ်လၢပဘၣ်အၢၣ်လီၤတူၢ်လိာ်လၢမ့ၢ်ပှၤအုၣ်က့ၤခီၣ်က့ၤပှၤ မ့ၢ်ပကစၢ်, ဒီးဆၢတဲာ်နသးလၢနကပိာ်ထီၣ်ကစၢ်ယ့ၣ်ၡူးခရံာ်အခံ, အိၣ်မူအံၤလၢကစၢ်ယ့ၣ်ၡူးခရံာ်အဂီၢ်, ကစၢ်ယ့ၣ်ၡူးခရံာ်တဲဒၣ် ယကသူၣ်ထီၣ်ယတၢ်အိၣ်ဖှိၣ်, okay, ချံးထီၣ်ဆ့ကၤ, သူၣ်ထီၣ်တၢ်အိၣ်ဖှိၣ်, မၤတၢ်တမံၤမံၤလၢနမၤသ့, ဃုသ့ၣ်ညါကစၢ်ယွၤကလုၢ်ကထါ, ကစၢ်ယ့ၣ်ၡူးခရံာ်တဲဒၣ် ယကသ့ဃၢၤနၤ, ခဲခဲန့ၣ် တၢ်ပာ်တီပာ်လိၤနၤလံ. ကစၢ်ယ့ၣ်ၡူးခရံာ် ခီဖျိကစၢ်ယ့ၣ်ၡူးခရံာ်အဘျုးအဖှိၣ် ခဲလၢကစၢ်ယ့ၣ်ၡူးခရံာ်တၢ် ယအဲၣ်ဒိးသ့ဃၢၤနၤလၢယကလုၢ်ကထါ, ဒ်သိးလၢနကအိၣ်မူစီဆှံထီၣ်စီဆှံထီၣ် လီၤဂာ်ဒိၣ်ထီၣ်ပှၤမူခိၣ်ဖိ, ယအဲၣ်ဒိးသ့ဃၢၤနၤလၢယမ့ၣ်အူစီဆှံ, အဃိန့ၣ်န့ၣ် okay မ့ၢ်ဒ်န့ၣ်ဂ့ၤလံန့ၣ် လၢဒုးလူၤ, မၤနမူနဒါ, မ့မ့ၢ်လၢ နမၤနမူနဒါ, မ့မ့ၢ်လၢကစၢ်ယွၤမူဒါန့ၣ် တလိၣ်ဘၣ်ကိၢ်ဘၣ် အဝဲကမၤဝဲလီၤ. အန့ၣ်လၢဒုးနကစးအီထံၣ် နတၢ်အိၣ်မူန့ၣ်န့ၣ် ဆီတလဲထီၣ် ဆီတလဲထီၣ် ဆီတလဲထီၣ်, နမၤတနီၣ်နသးဘၣ် မကၠီမကၠါ အ့ၣ်အ့ၣ် ယဟဲတုၤလၢ ယတၢ်အိၣ်မူဟဲတုၤလၢယကသ့ယကလဲၣ်, အ့ၣ်ဒီး လၢညါဒီး တဲအီၤပှၤဂ့ၢ်ဆူၣ်ရၣ်ခဲ တဲအီၤပှၤဂ့ၢ်တမုာ်လၢၤဒီး ဒီးကဲထီၣ်က့ၤသးဆံးယံၤဂၤဒီးလီၤ. တၢ်ဒူၣ်အံၤန့ၣ် အဝဲကစးထီၣ် စးထီၣ်ဆီတလဲသး ဆီတလဲသး, အဃိန့ၣ် တနံၤညါအံၤ တဲနၢ်ပၢၢ် ဂ့ၤထီၣ်ရှဲထီၣ်ဘၣ်ဃးဒီး တၢ် အဝဲဒၣ် justification တၢ်တီတၢ်လိၤ, တၢ်ပာ်တီပာ်လိၤ, ဒီးတၢ်စီတၢ်ဆှံ တၢ်အိၣ်မူအစီအဆှံ, တၢ်ခံခါအံၤန့ၣ် အဝဲဒၣ် အလီၤဆီလိာ်သးယကဲအံၤ, တဘျီဒီး တၢ်ပာ်တီပာ်လိၤန့ၣ် ကဲထီၣ်သးတနံၤဃီလီၤ. ကဲထီၣ်သးတစဲးကးဃီလီၤ ဖဲနအၢၣ်လီၤတူၢ်လိာ်ကစၢ်ယ့ၣ်ၡူးခရံာ်မ့ၢ်အိၣ်က့ၤခီၣ်က့ၤနၤန့ၣ် တၢ်ပာ်တီပာ်လိၤနၤလံ, ဝံၤဖဲဖဲန့ၣ်လီၤ. တလိၣ်က့ၤခိၣ်ခံလၢလီၢ်ခံလၢၤဘၣ်. တဘၣ်က့ၤခိၣ်ခံဒၣ်လၢ ယတတီတလိၤဒံးဘၣ် ယတတီလိၤဒံးဘၣ်ဘၣ်, အဝံၤဖဲန့ၣ်လီၤ. လၢအဝဲဒၣ် ဝံၤလီၤဒ်န့ၣ်န့ၣ် ပိာ်ထွဲထီၣ်ခံလၢ တၢ်စီတၢ်ဆှံ လၢအဝဲဒၣ်အဃိန့ၣ် ကစၢ်ယွၤအဲၣ်ဒိးသ့ဃၢၤနၤလၢအကလုၢ်ကထါ အန့ၣ် ဘၣ်ဃးလၢတၢ်အိၣ်မူစီဆှံအီၤ တကဲထီၣ်သးတနံၤဃီဘၣ်. အန့ၣ် အဝဲကဲထီၣ်သး တဆီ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 နီၤ နဘၣ်မၤနမူနဒါ ဒီးမ့ၢ်ကန့ၣ် ပဟ့ၣ်တၢ်ဒိ တဘျုးခါညါလၢကစၢ်ယွၤကမၤစၢၤဝဲဒ်လဲၣ်. တဂီၤညါအံၤ ယကတဲဘၣ်ပှဲၤအံၤနီၤ, မ်ကစၢ်ယွၤဒိးန့ၢ်ဘၣ်တၢ်လၤကပီၤခဲလၢာ် ဒီးမ်ကစၢ်ယွၤဆိၣ်ဂ့ၤဘၣ်သု ပှၤဒိကနၣ်တၢ်ဖိကိးဂၤဒဲး.